အပတံၤသကိးပှၤလၢထံလီၢ်ကီၢ်ပူၤ ဆှၢထီၣ်န့ၢ်အတၢ်ကစီၣ်တခါ, ဒီးယကနၣ်ဒီး ယမိၢ်သးစ့ၢ်ကီးလၢ သုကဘၣ်နၢ်ဟူစ့ၢ်ကီးလီၤနီၤ. အဃိန့ၣ် အခဲအံၤတၢ်လၢယအဲၣ်ဒိးတဲလီၤခဲအံၤကိၢ်ကိၢ်လၢ်လၢ်ဟီန့ၣ် မုၢ်ဆါအံၤပှဲၤသီလဲၣ်နၤ, မုၢ်ဆါအံၤ 16 သီ မ့ၢ် 16 သီနီၤ. အဝဲန့ၣ် သရၣ်နတဲပၠးတၢ်အိၣ်သးမ့ၢ်က နတဲပၠးလၢအခီၣ်ထံးတဘျီဒီး ဘၣ်မနုၤလဲၣ်န့ၣ် ဒ်သိးယတဲပၠးအံၤတံၤဖိသကိးဖိလၢကညီဖိလၢဟီၣ်ခိၣ်ချၢကီၢ်ပူၤကီၢ်ချၢကသ့ၣ်ညါ ဒီးသုးမုၢ်သံၣ်ဘိပသိၣ်ဒူလၢ ပသိၣ်ဒူလၢသုးက့ယဲၢ်တပၤကသ့ၣ်ညါထွဲန့ၣ် နတဲပၠးတထံၣ် ဒီးခဲအံၤဒီးယမၤလၢ အဝဲ live အဃိန့ၣ် ပှၤကညီကကနၣ်စ့ၢ်ကီးဝဲလၢနပၤ နတဲအခီၣ်ထံးန့ၣ် အတဂီၤအံၤပှဲၤနၤလဲၣ်နတဲ အအိၣ်ဝဲဒၣ်လၢကမၤမိၢ်တဂၤ ဒီးအဝဲမ့ၢ်ပှၤတဂၤလၢဟံးမူကဒါလၢ ဟံးဝဲဒၣ်တၢ်ဘံၣ်တၢ်ဘၢဒီးကွၢ်သူၣ်ကွၢ်စိးဝဲဒၣ်ပယီၤကီၢ်ခါသ့ၣ်တဖၣ် မ့ၢ် ဝဲဒၣ်တၢ်လၢပှၤကူပှၤနၢ်အိၣ် ပှၤယၤတၢ်ကစီၣ်လၢတဂီၤညါန့ၣ်န့ၣ် မ့ၢ်မ့ၢ်မ့ၢ် နတဲပၠးအီၤလၢအဝဲန့ၣ် နတဲန့ၣ် အဝဲန့ၣ်န့ၣ် ကါခိၣ် 30 မ့ၢ်ဧါ, ကါခိၣ် 30 န့ၣ် ပှၤသုးဖိပှဲၤ ပယီၤသုးဖိပှဲၤပှဲၤလၢပာ်ဒီး BGF ဧါ. ကါခိၣ် 30 န့ၣ်န့ၣ် ပှၤသုးဖိတပှဲၤဘၣ်နီၤ, ပှၤသုးဖိန့ၣ် ဒီးဝဲက့ၤတဂၤလၢ် ဘၣ်ဆၣ်သနာ်က့န့ၣ်န့ၣ် ကါခိၣ် 30 အကျါန့ၣ်န့ၣ် အတီဟးဝဲဒၣ်ကျိဖးဒိၣ်န့ၣ်ဝဲဒၣ် အတၢ်သၢဘၢဝဲ လၢတၢ်လဲၤဘၣ် ဘၣ်ဆၣ်သနာ်က့အတၢ်တဘၢဘၣ်, ကျိဖးဒိၣ်အထးခါန့ၣ်န့ၣ် ဒ်သိးလၢအပူၤန့ၣ် တဖျၢၣ်တဖျၢၣ်န့ၣ်န့ၣ် ကါတခိၣ်ဒီးတဖျၢၣ်လီၤမး, ကါတခိၣ်ဒီးတဖျၢၣ်န့ၣ်န့ၣ် အတၢ်လဲၤထီၣ်ဝဲဒၣ်လၢကါခိၣ် 30 အကျါန့ၣ်န့ၣ် ပာ်ကွံာ်ဝဲဒၣ် ဃုဖျၢၣ်မး, ဃုခိၣ်မး, အဃိန့ၣ်န့ၣ် ပအဲၣ်ဒိး ကျိချံတဖျၢၣ်န့ၣ် အခီပညီ ကါတခိၣ်န့ၣ် တီဒီးကျိချံတဖျၢၣ်လီၤ. ဝ့ၢ်ဒီးကျိချံဖးဒိၣ်ခံဒီး တၢ်လဲၤခးအံၤမတၤလီၤ. အဝဲန့ၣ် ယဆိကမိၣ် nuclear ဒီးကဘၣ်မ့ၢ်ကျိချံလၢအိၣ်ဒီးအစုၣ်အပျၢ်လီၤသု။ အဝဲတံၤဖိသကိးဖိနီၤ တၢ်ကစီၣ်ခဲအံၤလီၤနီၤ, ခဲအံၤန့ၣ် ဖဲတဂီၤအံၤနီၤ ခဲယဲဟီဒုးပှၤဒုးသ့ၣ်ညါခဲလီၤ, ဒီးတၢ်ကစီၣ်ဟဲတုၤလၢယအိၣ်ခဲဒီး ယတဲ phone ဒီးယတပာ်လီၤဒံးဘၣ်, ဒီးယအဲၣ်ဒိးဒုးသ့ၣ်ညါအါထီၣ်တံၤသကိးန့ၣ် တဲလၢတဂီၤအံၤလီၤနီၤ, ဂီၤခီဂီၤဂီၤန့ၣ် ဂီၤခီ 5 နၣ်ရံၣ်ဖဲန့ၣ်န့ၣ် လၢကမၤမိၢ်န့ၣ် ပယီၤန့ၣ်ခီဃီၤဝဲဒၣ် ကါန့ၣ်အခိၣ် 30, အခိၣ် 30 န့ၣ်န့ၣ် ဃုခိၣ်န့ၣ် အတီဒီးကျိချံဖးဒိၣ်, ကျိချံဖးဒိၣ်န့ၣ် အဝဲန့ၣ်တခိၣ်န့ၣ် ကါတခိၣ်န့ၣ် တီကျိချံတဖျၢၣ်လီၤ. ဃုခိၣ်, မ့ၢ်လၢအဂၤကျါန့ၣ် အတဲဝဲဒၣ်လၢအတီ အသုးတၢ်တၢ်အီၣ်တၢ်ပီးတၢ်လီနီၤ, မ့ၢ်ဧါ. အတီဒီးယံာ်နၢ်ဆံးသ့ၣ်မနုၤသ့ၣ်, ဒါစံး ဒီးပအဲၣ်ဒိးဒုးသ့ၣ်ညါတဘျီ အန့ၣ် အကါခိၣ်န့ၣ်ကွံာ်ထီၣ်လၢသုးက့ယဲၢ်တကပၤ အတၢ်ဖိတၢ်လံၤတုၤလၢကတၢၢ်တံၢ်လဲၣ်ကၠီလံကန့ၣ်ဧါ. အတဲဝဲဒၣ် ကအံၤ အတဲဝဲဒၣ်ပယီၤတၢ်ဖိတၢ်လံၤလၢအတီထီၣ်ဝဲကါခိၣ် 30 န့ၣ် အလဲၤပာ်လီၤတၢ်ဖိတၢ်လံၤဖဲကတၢၢ်တံၢ်, ကတၢၢ်တံၢ်အလဲၤတတုၤပူၤနီတဘျီ မ့ၢ်ကမၤမိၢ်လဲၤတုၤပူၤဝဲဒီး အဃိန့ၣ် အဝဲန့ၣ်ဒီး တံၤဖိသကိးဖိနီၤ ပသိၣ်ဒူပကညီ ပအဲၣ်ဒိးဟ့ၣ်ပလီၢ် direct ဘျီဃီလီၤ. ခီပညီန့ၣ် ပကညီသုးမုၢ်ဒိၣ်လၢသုးက့ယဲၢ် သုးက့တၢ သုးက့သၢကျါဒီးပလီၢ်သးသ့နီၤမ့ၢ်ဧါ. အခဲအံၤန့ၣ် ဖဲဂီၤခီ 5 နၣ်ရံၣ်န့ၣ် ပယီၤကါ ဟးထီၣ်ဖဲကမၤမိၢ်ခီဃီၤဒီးလဲၤတုၤလီၤလၢကတၢၢ်တံၢ်လံ လဲၤပာ်လီၤတၢ်ချံတၢ်သၣ်ဖဲန့ၣ်ဒီး အလီၤပျံၤလၢကါတခိၣ်ဒီးတီကျိချံတဖျၢၣ်န့ၣ် အကခးမတၤလဲၣ်သးကနၣ်သးဘျး. အဃိန့ၣ် ပသိၣ်ဒူသ့ၣ်တဖၣ်န့ၣ် သုမ့ၢ်ထံၣ်ဘၣ်တၢ်ကစီၣ်ဝဲအံၤ ဒီးသုမ့ၢ်သ့ၣ်ညါထွဲန့ၣ် ready ဒီးခိးခိၣ်လၢ မၤလၤကပီၤအဝဲသ့ၣ်ဒီး ဒုးကဲအီၤလၢသးဘံလါဆါန့ၣ်ဝံၤလီၤ. အဂၤတခါအီၤဒုဒီး ပမၤစၢၤအဂၤတဘၣ်ဘၣ် လၢပန့ၢ်တၢ်ကစီၣ် direct ဘျီဃီဒီး ပဒုးသ့ၣ်ညါပပှၤကလုာ်တၢ်ပၢၢ်ဆၢဖိလၢန့ၣ်သ့ၣ်တဖၣ် direct လီၤ. သုမ့ၢ်ဒိးန့ၢ်မ့ၢ်တၢ်ဝဲအံၤဒီး အိၣ်ဒီးတၢ်ပလီၢ်ပဒီန့ၣ်ဝံၤလီၤမ့ၢ်ဧါ. အဂၤဒုပမၤတဘၣ်နီတမံၤဘၣ် ဒီးလၢအဝဲအဂၤမ့ၢ်တၢ်ကစီၣ်လီၤဆီလၢအဂၤအိၣ်တခါခါဒံးဧါ. တၢ်တဂီၤအံၤအိၣ်ထဲပယီၤ မ့ၢ် ပာ်ထဲပယီၤသုးလီၤ, မ့ၢ်ပာ်ထဲပယီၤသုးတဂ့ၤ ဒီး BGF လၢထီၣ်လံဧါ, ဒီးထဲပှၤယွဲယွဲပှၤခးခးဒီး လၢလိၤလံဧါသု, BGF ဒၣ်အိၣ်လၢအနၢ်ဘၢၣ်လၢ သုးရ့ၣ် 1000 သုးရ့ၣ် 2000, အန့ၣ်ဒီးပှၤတအိၣ်က့ၤက့ၤ, ယဆိကမိၣ် ထဲပှၤယွဲယွဲပှၤခးခးလၢာ်လံဧါ, လါသ့ၣ်န့ၣ်သံလံဘျီဒီး အိၣ်တီၢ်လီၤတ့ၢ်ဝ့ဒီးဆံသူၣ်ဒၣ် ပှၤတအိၣ်လၢၤဒီးပှၤကျါန့ၣ် ဟးစံၣ်မံလၢအဃိန့ၣ် ယဆိကမိၣ် BGF လၢထီၣ်လံဧါဘျီ, အဃိန့ၣ်ဒီး okay, တၢ်လၢအဂၤဒီးယတဲသ့နီၣ်ဘၣ်, အဂၤမ့ၢ်အိၣ်တခါခါဒံးဧါ. မုၢ်ဂီၤကၢလၢ်, တဲဝဲဒၣ်, တဲဝဲဒၣ်မုၢ်ဂီၤ 7 နၣ်ရံၣ်န့ၣ် တဲဝဲဒၣ် ပမိၢ်သးတၢသုးက့တၢတဒၣ်ကဒီး ပယီၤကါကွံာ်တဖျ့သးတခိၣ်ဝဲ ဒီး okay သ့ဒီး လီၤတဲာ်ပှၤလၢထံလီၢ်ကီၢ်ပူၤဟံၣ်ပှၤတၢ်ကစီၣ်ဒီး ပာ်ဖျါမဲာ်တသ့ဘၣ်, ဒီး ပာ်ဖျါကလုၢ်တသ့စ့ၢ်ကီးဘၣ်အဃိန့ၣ်ဒီး မ်ပတံၤသကိးလၢ ကီၢ်ချၢကီၢ်ပူၤကျဲ သုကနၢ်ပၢၢ်စၢၤနီၤ တၢ်တခါအံၤ တမ့ၢ်လၢအတအဲၣ်ဒိးပာ်ဖျါမဲာ်သးတမ့ၢ် ခီပညီတၢ်ဘံၣ်တၢ်ဘၢလၢအဝဲသ့ၣ်ဂီၢ်က့ၤနီၤ. ယဆိကမိၣ်လၢခံလၢလာ်န့ၣ် BGF အပှၤဒၣ်ဝဲလၢအကဲတၢ်မဲာ်ချံ BGF အပှၤလၢအကွၢ်ဟုၣ်ဒီးအဆှၢန့ၢ်အီၤတၢ်ကစီၣ်ကျါန့ၣ် ဘၣ်ဟံးန့ၢ်အတၢ်ဘံၣ်တၢ်ဘၢက့ၤပှၤကျါန့ၣ် ဘၣ်မနုၤလဲၣ်န့ၣ် အအိၣ်လၢ BGF ကျါန့ၣ် ကယၤဆှၢန့ၢ်ပှၤတၢ်ကစီၣ်ကါအံၤအဃိန့ၣ် နဘၣ်အိၣ်ပှီၤက့ၤ နပှၤဂၤ 100 မးအိၣ်တဂၤလီၤ. အဂၤကျါန့ၣ် အါတက့ၢ်အသးလီၤပယီၤလီၤအဃိန့ၣ်မးတဘၣ်ဘၣ်. ဒီး okay သ့ ယမၤလၢအဝဲန့ၣ် ခဲဒုးယမၤလၢအဝဲန့ၣ် YouTube live အဃိန့ၣ် ယတံၤဖိသကိးဖိကွၢ်ဝဲဒၣ် 96 ဂၤညါ အဃိန့ၣ်ဒီး like 12 ဂၤညါ တၢ်ဘျုးကိးဂၤဒဲးလီၤ. အဃိန့ၣ် တၢ်ဂ့ၢ်လီၤဆီလီၤဆီဒုးတဂီၤန့ၣ် တဲဝဲဒၣ်ဂီၤခီ 5 နၣ်ရံၣ်န့ၣ် ပယီၤဟဲထီၣ်ကါခိၣ် 30 တီဝဲဒၣ်ကျိချံဖးဒိၣ်န့ၣ် ကါဃုခိၣ် ဒီးလဲၤပာ်လီၤတဖိတၢ်လံၤလၢကီၢ်ကတၢၢ်တံၢ်လံနီၤ. အဃိန့ၣ်ဒီး ပသုးမုၢ်သံၣ်ဘိလၢသုခီၣ် ဒီးပှၤလဲၤဆှၢန့ၢ်သုတၢ်ပီးတၢ်လီလၢအမ့ၢ်ကျိချံဖးဒိၣ်မ့ၢ်ဂ့ၤ တၢ်အီၣ်တၢ်အီမ့ၢ်ဂ့ၤ သုတၢ်ခဲလၢာ်လီၤ. လဲၤပတုာ်ယါခဲလၢာ် ဟံးခဲလၢာ်ဝံၤလီၤ အန့ၣ်ပတၢ်လီၤ. ပျဲက့ၤအီၤဘ့ၣ်ဆ့ဒီး ဒုးကဲထီၣ်အီၤမ့ၢ်အီၤစၢ်န့ၣ်ဝံၤလီၤ. အဂၤဒုးတဲတဘၣ်နီတခါဘၣ်. ဟဲလၢပတၢ်လီၢ်ဒီးပတၢ်လီၤမ့ၢ်ဧါ. အဃိန့ၣ်ဒီး အဲၣ်ဒိးတဲကန့ၣ်လီၤနီၤ. တၢ်ဘျုးလီၤ. ဒီးအဂၤမး အိၣ်နီတမံၤလၢၤဘၣ်လဲၣ် အိၣ်မံၤမံၤဒံးဧါ. Okay မ့ၢ်တအိၣ်ကနီၤ မ့ၢ်လီၤတိၢ်လီၤဆီဒီး နဒုးသ့ၣ်ညါအံၤပှၤသ့နီၤ. ယဆိကမိၣ်ယသးပာ်လီၤနကလုၢ်ဒီး နတအဲၣ်ဘျီဒီး ယကဘၣ်တဲထးခိၣ်လီၤယဲလီၤ. Okay နီၤ တၢ်ဘျုးနီၤ.